Christmas လီၤနီၤ, ခဲဂီၤန့ၣ်မ့ၢ်လွံၢ်ဘျီ ပထံၣ် Christmas အဃိန့ၣ် ဖဲတံၤမသ့း 6 ဘျီ ပကကွၢ်က့ၤ လံာ်စီဆှံ ဝံယၡါယၤ လံာ်စီဆှံလီၢ်နံၤန့ၣ် ဝံယၡါယၤ 30 အဆၢဖးဒိၣ် 1 တုၤလၢ 10 ပထံၣ်ဘၣ်နီၤ. ဝံယၡါယၤ အဆၢဒိၣ် 30 အဆၢဖိ 1 တုၤလၢ 10 ပထံၣ်ဘၣ်. ဒီးလံာ်ပရၢန့ၣ် ဘၣ်ဃးတၢကရံၣ်သူး အဆၢဒိၣ် 4 အဆၢဖိ 1 ဒီး 7. ဒီးလံာ်တၢ်သးခုကစီၣ်န့ၣ် မးသဲ 12 ဒီး 11 အဆၢဖိ 2 ဒီး 7 ပထံၣ်ဘၣ်. အဃိလံာ်စီဆှံသၢဆၢအံၤနီၤ ပကွၢ်က့ၤတနံၤညါအံၤ ဒီးပကွၢ်က့ၤဝံယၡါယၤန့ၣ် မ့ၢ်ဝဲဒၣ်ဝံဖးဒိၣ် လၢပှၤအံၣ်စရ့လးဖိကျါလၢကီၢ်ယူဒၤပူၤ မ့ၢ်ဝဲဒၣ်ဝံဖးဒိၣ်တဂၤ, ဒီးတၢ်ထံၣ်ကၠိဘၣ်ဒံးတၢ်လၢလၢညါလီၤ. အဃိန့ၣ် မ့ၡါယၤကဟဲအိၣ်ဖျဲၣ်လီၤလီၤ. မ့ၡါယၤ ပှၤက့ၤအီၣ်က့ၤတၢ်ကစၢ်အံၤ, ကစၢ်ခရံာ်နီၤ ကဟဲအိၣ်ဖျဲၣ်လီၤန့ၣ် လၢအပူၤကွံာ်န့ၣ် အနံၣ်လါကထိသ့ၣ်တဖၣ်န့ၣ် ဝံသ့ၣ်တဖၣ် တဘျုးတဘျုးဂၤ တဲဆိဘၣ်က့ၤလၢတၢ်ကမၤအသး ပှၤတဂၤအံၤကဟဲအိၣ်ဖျဲၣ်လီၤ. အဃိန့ၣ် မ့ၢ်အိၣ်ဖျဲၣ်လီၤန့ၣ် တၢ်ဆီတလဲသးကအိၣ်ထီၣ်လၢအအိၣ်ကျဲလီၤ. အဃိန့ၣ် ပကွၢ်က့ၤလံာ်စီဆှံဝံယၡါယၤ 30 အဆၢဒိၣ် 1 ဒီး 7, 30 အဆၢဖိ 1 ဒီး 7 ပထံၣ်ဘၣ်လီၤ. ပမ့ၢ်ဖး, အဃိန့ၣ် ပှၤလၢအခီၣ်အဂီၤသ့ၣ်တဖၣ် ကဟးထီၣ်က့ၤဝဲ, ပှၤလၢအနၢ်ပျဲသ့ၣ်တဖၣ်ကနၢ်ဟူဒၣ်, ပှၤလၢအအုၣ်အါကတၢၢ်ပျဲသ့ၣ်တဖၣ်နီၤ ကစံးထီၣ်ပတြၢၤက့ၤကစၢ်ယွၤ. အဃိန့ၣ် ပတဲဘၣ်စၢၤဝဲလၢအနံၣ်တဖၣ်နံၣ်နီၤ လၢဝံသ့ၣ်တဖၣ်တဘျုးဂၤတၢ်ယီၤနီၤ လၢမ့ၡါယၤတၢ်က့ၤအီၣ်က့ၤကစၢ်ကဟဲ, အဃိန့ၣ် ဝံတဘျုးဂၤတဲဘၣ်ဝဲ, ဘၣ်ဆၣ်က့နီၤ ကွၢ်က့ၤ တၢ်ဆၢကတီၢ်လၢတရံးသးတဘျုးနံၣ်တဘျုးလါလီၤ. ပတဲဝဲဒၣ် ကစၢ်ယ့ၣ်ၡူးခရံာ်လၢ စီၤဒၤဝံးအစိၤတုၤလၢကစၢ်ယ့ၣ်ၡူးခရံာ်အစိၤန့ၣ် တဲဝဲဒၣ်အိၣ် 14 စိၤနီၤ. တၢ် 14 စိၤန့ၣ် တဘူးဘၣ်နီၤ, ဖးယံၤတစိၤစိၤန့ၣ် ပှၤကညီလၢညါန့ၣ် အိၣ်လၢအကယၤကယၤလီၤနီၤ, တဒ်သိးပကဲဘၣ် တနီၤလၢအဆံ ထီၣ်ဘးတုၤလၢအကယၤလီၤနီၤ. အဃိန့ၣ် ပှၤကညီလၢညါန့ၣ် မူလၢအကယၤကယၤ, အဃိန့ၣ် တစိၤတစိၤန့ၣ် တၢ် 14 စိၤန့ၣ် ဖးထီညါလီၤ. မ့ၢ်ကွၢ်က့ၤ ဒီးတၢ်ကမၤအသး ဒီးဝံသ့ၣ်တဖၣ်တဲဆိဘၣ်က့ၤဝဲ, ဒီးတုၤလၢ 14 စိၤ ပတုၤလၢပယဲလဲၣ် တၢ်ဟဲကဲထီၣ်သးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်န့ၣ် ဘၣ်ကွၢ်ဖးယံၤ, ဒီးဘၣ်ထံၣ်ဆိဘၣ်က့ၤဝဲ ဘၣ်တဲဘၣ်က့ၤဝဲ, ဒီး တနံၤအံၤလံာ်ပရၢစ့ၢ်ကီးနီၤ ဖဲတၢကရံၣ်သူးအဆၢဒိၣ် 4 အဆၢဖိ 1 န့ၣ် ပထံၣ်ဘၣ် စီၤပီလူးနီၤ ပှၤတၢ်မူကွၢ်သး ကွဲးန့ၢ်ဝဲဒၣ်ပှၤကရံၣ်သူးဖိသ့ၣ်တဖၣ်လံ. ဘၣ်လံ တနံၤညါအံၤ လံာ်ပရၢန့ၣ် ပမ့ၢ်ဖးန့ၣ် ပတနၢ်ပၢၢ်ဘၣ် ဖးညီနၤနီၤ ဘၣ်ဆၣ်က့ ပမ့ၢ်ဖးတုၤလၢကတၢၢ်န့ၣ် အဝဲဆၢတဲဝဲဒၣ်ကမူခိၣ်ဝဲ ဘၣ်သ့ၣ်သ့ၣ်နီၤ ပှၤကရံၣ်သူးဖိသ့ၣ်တဖၣ်ကအိၣ်ဒီးတၢ် ပတဲတၢ်ပာ်ဂံၢ်ဂုာ်နီၤ တၢ်ပာ်ဒံးပာ်ကမၣ်လၢ စီၤပီလူးအဖီခိၣ်, ဒီးစီၤပီလူးအဖီခိၣ်ကအိၣ်ဝဲ, ဒီးအဝဲ စီၤပီလူးကွဲးန့ၢ်က့ၤအဝဲသ့ၣ်တဖၣ်လံ, လၢသုတဘၣ်စံၣ်ညီၣ် ညီညီတၢ်တဂ့ၤနီၤ, တဘၣ်စံၣ်ညီၣ်ပှၤဂုၤပှၤဂၤတဂ့ၤ. အဃိန့ၣ် ပတဲဝဲဒၣ် ပဘၣ်ပာ်ထီၣ်ထီသးတဂ့ၤ, ပမ့ၢ်က့ၤဖးလံာ်စီဆှံပူၤဝဲ, ဒီးတနံၤအံၤ အဃိန့ၣ် စီၤပီလူးနီၢ်ကစၢ်ဒၣ်ဝဲနီၤ, ဒ်သိးပှၤကညီတဲအီၤဒ်လဲၣ်ဒ်လဲၣ်န့ၣ် အဝဲတပာ်လၢအသးပူၤဘၣ်နီၤ, ပှၤကစံၣ်ညီၣ်ဒ်လဲၣ်ဒ်လဲၣ် အဝဲတဂ့ၤဂုာ်စဲဘၣ် တကဲဘၣ်. အဃိန့ၣ် အဝဲတဲဝဲဒၣ်နီၤ, ပှၤလၢအစံၣ်ညီၣ်သးမ့ၢ်ဒၣ်ကစၢ်ယွၤလီၤ. ပှၤကညီတဂၤမ့ၢ်စံၣ်ညီၣ်သးက့ၤသး တကိၢ်တဂီၤဘၣ်. အဃိန့ၣ် မ့ၢ်ကွၢ်က့ၤဝဲတဲဒၣ် မုၢ်နံၤခံကတၢၢ်နီၤ ပှၤကညီကိးဂၤဒဲး ကဘၣ်တၢ်စံၣ်ညီၣ်လီၤ. နၤယၤသ့ၣ်တဖၣ် ပှၤကစံၣ်ညီၣ်ပှၤမုၢ်နံၤခံကတၢၢ်, ပမ့ၢ်မၤတၢ်ဂ့ၤလဲၣ် ပကထံၣ်န့ၢ်တၢ်ဂ့ၤ, ပမ့ၢ်မၤတၢ်အၢဒီးပထံၣ်ဘၣ်တၢ်အၢ. အဃိန့ၣ် ကစၢ်ယွၤ ကစၢ်ခရံာ်ကဟဲလီၤဒ်သိးဒီးန့ၣ် ကစံၣ်ညီၣ်ပှၤမူဒီးပှၤသ့, ဖဲန့ၣ်အခါန့ၣ် ပကန့ၢ်ဘၣ်တၢ်အဆၢလီၤ. ဒီး လံာ်တၢ်သးခုကစီၣ်မးသဲ အဆၢဒိၣ် 11 အဆၢဖိ 2 ဒီးတုၤလၢ 10, တနံၤအံၤ အတဲဘၣ်ဃးပှၤတဂၤ မတၤလဲၣ်, ပတၢ်ဒီမုၢ်ဆ့ဖးထီၣ်လီၤ. တနၢ်ဟူတဂၤအံၤ မူကီၢ်, တနၢ်, အ့ၣ်သံတလဲၤဘၣ်ဒီးတနၢ်ဟူဘၣ်. အဃိန့ၣ် မးသဲအဆၢဒိၣ် 11 အဆၢဖိ 2 ဒီး 7 န့ၣ် တနံၤအံၤ ပကတဲစီၤယိၤဟၣ်အဂ့ၢ်တဖိနီၤ, စီၤယိၤဟၣ် ဘၣ်ဖံးဒၣ်စီၤယိၤဟၣ်အဂ့ၢ်နီၤ. စီၤယိၤဟၣ်န့ၣ် အမိၢ်အပၢ်မတၤလဲၣ် ပှၤသ့ၣ်ညါတဂၤ, ဘၣ်ဖံးသးဒၣ်စီၤယိၤဟၣ်အမိၢ်အပၢ်, သုသ့ၣ်ညါ, ကဲ မတၤသ့ၣ်ညါလဲၣ်. ကဲ လံာ်စီဆှံမ့ၢ်အိၣ် 36 နီၤ, ပကွၢ်ဖဲလူၤကၣ်အဆၢဒိၣ် 1 ပူၤန့ၣ် 36 ဝဲန့ၣ်, အဃိန့ၣ် စီၤပီလူးန့ၣ်, စီၤပီလူးန့ၣ် စီၤယိၤဟၣ်နီၤ, အဝဲန့ၣ် အိၣ်ဖျဲၣ်ထီၣ်အဂီၢ်န့ၣ် ကစၢ်ယွၤမၤတၢ်လီၤလးဖးဒိၣ်ညါ, ပကွၢ်က့ၤ အမိၢ်န့ၣ်မ့ၢ်ပှၤတူၢ်ဖိနီၤ, ပကွၢ်က့ၤ နီၢ်အ့လံၤစဘ့း မ့ၢ်ပှၤတူၢ်ဖိ, ဒီးအပၢ်န့ၣ်မ့ၢ်မတၤလဲၣ်, စီၤယိၤဟၣ်ဖးမး, မ့ၢ်သ့ၣ်ညါလီၤ က့ၤကွၢ်လီၤလံာ်စီဆှံ ဝံလုကၣ်အဆၢဒိၣ် 1 ဒီးဆူညါလၢပထံၣ်ဘၣ် စီၤယိၤဟၣ်ဖးန့ၣ်မ့ၢ်ဝဲဒၣ် နၤလဲၣ်, စီၤမနုၤလဲၣ်, စီၤစကၤရံယၤနီၤ. ပှၤက့ၤ စီၤစကၤရံယၤတၢ်သးဝံၣ်န့ၣ် လၢပလံာ်ဘၣ်သုပာ်အိၣ်ဒိၣ်န့ၣ်, မ့ၢ်အိၣ်မူဒီးဘၣ်ဝဲန့ၣ်အိၣ်, အဃိပမ့ၢ်ထံၣ်အိၣ် ပကထံၣ်အဝဲန့ၣ် အပၢ်မ့ၢ်ဝဲဒၣ်ပှၤလုၢ်တၢ်ဒိၣ်နီၤ, ဒ်သိးမုၢ်မဆါတနံၤအံၤ မ့ၢ်ဝဲဒၣ် bishop မ့တမ့ၢ် မ့ၢ်ဝဲဒၣ်ပ သရၣ်ဖးဆ့နီၤ, ဒ့ခိၣ်သ့ၣ်တဖၣ် မ့ၢ်ပှၤလုၢ်တၢ်ဒိၣ်, ဒီးအဝဲအိၣ်လၢသရိာ်စိမိၤပူၤ, ဒီးပှၤမ့ၢ် ဒ်သိးလၢညါခဲန့ၣ် ပှၤမ့ၢ်မၤတၢ်မံၤမံၤ ပှၤမ့ၢ်မၤကမၣ်တၢ်မံၤ ပှၤဟဲလၢသရိာ်စိမိၤပူၤ ပှၤဟဲကၠီဝဲဒီးထိၣ် မ့ၢ် ထိၣ်လွံၢ်ဧါ ထိၣ်ကါက့ဧါ မ့တမ့ၢ် သိမ့ၢ်တနဲၣ်နီၤ ပှၤဟဲလုၢ်လီၤဝဲဒ်သိးအတၢ်ဒဲးဘးလၢပျၢၤအဂီၢ်, ပှၤလုၢ်တၢ်ဒိၣ်ကဘၣ်ဃ့န့ၢ်တၢ်နါအဂီၢ်, ဒီးအဝဲမ့ၢ်ပှၤလုၢ်တၢ်ဒိၣ်ဖးဒိၣ်တဂၤ, ဒီးမိၢ်အံၤနီၤ အ့လံစါဘ့ၣ်နီၤ အဝဲဒၣ်န့ၣ် မ့ၢ်ပှၤထူၣ်ဖိလီၤ. လၢညါန့ၣ် ပနၢ်ဟူပသ့ၣ်ညါလီၤနီၤ, တုၤလၢမုၢ်မဆါတနံၤအံၤလီၤ. လၢညါန့ၣ် ပှၤဖိမ့ၢ်တအိၣ်ဘၣ်နီၤ, မ့ၢ်ကဲပှၤထူၣ်ဖိန့ၣ် ပှၤကွၢ်လီၤပှၤ ပှၤဒုးလဲၤပှၤ, အဃိန့ၣ် ပှၤတကယူးစဲပှၤဘၣ် ပှၤတခဲပှၤဘၣ်နီၤ, အဃိပှၤပာ်ပှၤလၢတၢ်ကလီကလီလီၤ. ဒီးဖဲန့ၣ်အနီၢ်ကစၢ်ဒၣ်ဝဲဒုးဘၣ်ဖီဘၣ်ဝဲခီဖျိလၢအဖိတအိၣ်ဘၣ်နီၤ, အဃိန့ၣ် အဃ့ဘါထုကဖၣ်, ဒီးလၢခံကစၢ်ယွၤ ကလူးတဂၤဟဲတဲအီၤန့ၣ် စီၤစကၤရံယၤန့ၣ် လၢတၢ်လံၤအပူၤ, တဲဝဲဒၣ်နမါန့ၣ်ကဒၢထီၣ်ဒီးကဆံးစၢ်န့ၣ် အဖိတဂၤနဘၣ်ယုၢ်လၢစီၤယိၤဟၣ်လီၤ. ဒီးဖဲတခါန့ၣ် ယဆိကမိၣ်နၤယၤန့ၣ် ပသးပှၢ်လံနီၤ, ပှၤမ့ၢ်တဲဘၣ်ယၤသ့နၤ ဖးကီၢ်ယၤ, ဒ်သိးဒၣ်စီၤယိၤဟၣ်လၢစီၤအၤဘြၤဟၣ်လီၤ, ပှၤတဲအီၤယၤန့ၣ်န့ၣ် ကနၣ်ဖးကီၢ်ယၤနီၤ. အဃိန့ၣ် အဝဲတနာ်ဝဲဘၣ်နီၤ, တဲဒၣ်အံၤကကဲထီၣ်သးဒ်လဲၣ်, တၢ်မါန့ၣ်သးပှၢ်လံ သးနီၢ်ကစၢ်စ့ၢ်ကီးနီၤ, သးပှၢ်လံ ဘၣ်ဆၣ်က့ ကလူးတဲအီၤနီၤ, နမ့ၢ်တနာ်ယၤဘၣ်ဒီး တချုးလၢတၢ်ကမၤသး, တၢ်သ့ၣ်တဖၣ်အံၤကမၤသးနီၤ, နဖိအံၤကိးဖျဲးဒီးန့ၣ်ဘၣ်, နတဲတၢ်တသ့ဘၣ်နီၤ, နကအုကတၢ်လီၤ. ဒီးဖဲတဘျီဃီန့ၣ် အဝဲန့ၣ်တဲတၢ်တသ့ဒံးဘၣ်နီၤ, ပှၤတဲတၢ်က့ၤတဲဆၢတဘၣ်ဘၣ်. ဒီးလၢခံပထံၣ်ဘၣ်လၢပကတဲလၢအပူၤန့ၣ်, ဒီးအမါန့ၣ်ဒၢထီၣ်, ဒီးခီဖျိလၢအသးပှၢ်ဝဲဒၢထီၣ်န့ၣ် အဝဲန့ၣ်ဆါယ့နီၤ, သ့ၣ်ညါလီၤ. တၢ်အံၤမၤသးဒ်လဲၣ်, မၤဟဲက့ၤထီၣ်သးဒ်လဲၣ်, အဃိန့ၣ်ဒၢထီၣ် အဃိန့ၣ် ပာ်ဖှိၣ်အုးသူၣ်သးတဲဝဲ 5 လါညါန့ၣ်, အဒၢထီၣ် 5 လါ အိၣ်ခူသူၣ်နီၤ 5 လါ, ဒီးပူၤကွံာ်လီၤဒ်န့ၣ် ပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်အမိၢ်န့ၣ် အဘၣ်မး, သ့ၣ်ညါအံၤ, ကစၢ်ယ့ၣ်ၡူးခရံာ် တဲဝဲဒၣ်ဒီးမၤရံဒီးအ့လံစါဘ့ၣ်န့ၣ် မ့ၢ်ဘၣ်လံ, လံာ်စီဆှံပူၤ, ဒီတပၢ်, လံာ်စီဆှံပူၤကွဲးနီၤ, ဒီပုၢ်ဒီတံၢ်မးနီၤ, ပကတဲလၢဒီတပၢ်လၢနီၤ, ဒီပုၢ်ဒီတံၢ်, ဒီးဖဲဝဲဒၣ်တဲဝဲဒၣ်နီၤ ကနီၢ်မၤရံန့ၣ် စ့ၢ်ကီးနီၤ ကစၢ်ယွၤမၤတၢ်လီၤလးလၢအဂီၢ်စ့ၢ်ကီးလီၤ. ကလူးစ့ၢ်ကီး ပူၤကွံာ် 5 လါန့ၣ် ကလူးဟဲလၢအအိၣ်တဲအီၤ, နၤအံၤနကဘၣ်ဒၢထီၣ်နီၤ, နကဒၢထီၣ်န့ၣ်ဖိတဂၤ, ဒီးနကဘၣ်ယုၢ်အမံၤလၢယ့ၣ်ၡူးလီၤ. ဖဲန့ၣ်အခါန့ၣ် တၢ်လီၤလးမးနီၤ ကလူးဟဲတဲအီၤ, လၢနကဘၣ် နကဒၢထီၣ်နီၤ, အဃိန့ၣ် အဖဲန့ၣ်အခါန့ၣ် အဝဲန့ၣ်ဆၢယိၤသးန့ၣ် ဒီးတၢ်အဲၣ်ဒိးလီၤ. အိၣ်ဒၣ်ဆံးဖိလီၤ, တမၤဘူၣ်လိာ်သးဘၣ်. အဃိန့ၣ် ကဒၢထီၣ်န့ၣ် ကဲစ့ၢ်ကီးတၢ်ကီတၢ်ခဲလၢအဂီၢ်ဖးဒိၣ်လီၤ, တထံၣ်ဘၣ်နီၤ. အဃိန့ၣ် ဘၣ်ဆၣ်က့နီၤ အဝဲကစၢ်ယွၤတဲအီၤလၢ ကလူးတဲအီၤလၢကဒၢထီၣ်လၢသးစီဆှံ, အဃိန့ၣ် အဝဲတူၢ်လိာ်ဝဲ, ဒီးလၢခံပူၤထံၣ်ဘၣ် လဲၤအိၣ်သကိးဝဲဒၣ် ပတဲယၤလဲၣ် တခွါမုၣ်နီၤ လၢအမ့ၢ်အနီၢ်ဒီးအ့လံစါဘ့ၣ်န့ၣ် ပကထံၣ်ဘၣ်လၢ စီၤယိၤဟၣ်အိၣ်ဃုလါလံနီၤ, လၢအအိၣ်ဖှိၣ်ဖိပူၤန့ၣ် သူၣ်ခုသးခု သူၣ်ခုသးညီ ခီဖျိထံၣ်ဘၣ်ဒၣ်ကစၢ်ယ့ၣ်ၡူးခရံာ်အအိၣ်နီၤ, လၢကစၢ်ယ့ၣ်ၡူးခရံာ်စ့ၢ်ကီး ဟဲဒၢထီၣ်ဝဲ, ဒီးဖဲန့ၣ်န့ၣ် နီၢ်မၤရံတၢ်သးဝံၣ်န့ၣ် အိၣ်လံာ်စီဆှံအဆၢမးနီၤ တကွၢ်လီၤလံာ်စီဆှံလၢ ယါထီၣ်ယၤဒံးဘၣ်လၢ ကွၢ်လီၤကွၢ်လီၤ, ဒီးမၤရံတၢ်သးဝံၣ် ပသးဝံၣ်ခီၣ်ဘျီဒဲးန့ၣ် လၢလံာ်ဘၣ်ထုကဖၣ်အပူၤန့ၣ် အကွဲးဝဲလံာ်စီဆှံဖးအံၤ, စီဆှံဖးလီၤ. အဃိန့ၣ် ပတၢ်သ့ၣ်တဖၣ်ဒီး ပလီၤတူာ်လီၤကာ်ဘၣ်ဒိၣ်ညါလီၤ, ပက့ၤကွၢ်က့ၤ ဖဲ လူၤကၣ်အဆၢဒိၣ် 1 အဆၢဖိ 46 န့ၣ် ပထံၣ်ဘၣ်နီၤ, နီၢ်မၤရံတၢ်သးဝံၣ် ပမ့ၢ်ဘၣ်မၤန့ၣ် ပသးဝံၣ်ဘၣ်ဘၣ်, နီၢ်မၤရံန့ၣ် လဲၤတုၤလၢဖဲန့ၣ်တဘျီဃီန့ၣ် လဲၤကိးဝဲဒၣ်တခွါမုၣ်န့ၣ် အ့လံစါဘ့ၣ်န့ၣ် ထံၣ်ဘၣ်ဝဲတၢ်ဒၢထီၣ်အဃိန့ၣ် သူၣ်ခုသးခုနီၤ, ဖဲန့ၣ်အခါသးဝံၣ်ဒီးသးဝံၣ် ယသးယဘၣ်ယွၤလၢတၢ်ဒိၣ်န့ၣ် ပထံၣ်ဘၣ်လီၤ. စီၤယိၤဟၣ်အဂ့ၢ်အကျိၤ, အဃိန့ၣ် ပကတဲလၢအပူၤန့ၣ် လၢခံဒီး စီၤယိၤဟၣ်အိၣ်ဖျဲၣ်ထီၣ်ဝဲ ဒီးဖဲန့ၣ်အခါန့ၣ် လၢညါပှၤသ့ၣ်တဖၣ် လၢညါသ့ၣ်တဖၣ်န့ၣ် အလုၢ်အလၢ်ဝဲန့ၣ်, အဝဲဒၣ်ဃုသီမ့ၢ်ဂ့ၤ နွံသီမ့ၢ်ဃုဒၣ်န့ၣ် ပှၤသ့ၣ်တဖၣ်ကဘၣ်လဲၤဒိတၢ်ကူၣ်ရ့, အဃိန့ၣ် အဝဲဒၣ်လဲၤဝဲ, ဒီးပထံၣ်ဘၣ်တဲလၢအပူၤန့ၣ်, ပှၤကယုၢ်အမံၤလၢအပၢ်အမံၤန့ၣ် ပှၤသ့ၣ်တဖၣ်န့ၣ် တၢ်လီၢ်ပှၤလုၢ်တၢ်အဒိၣ် ပှၤဘၣ်ဃးအဂ့ၢ်သ့ၣ်တဖၣ်န့ၣ် ကယံာ်ဝဲအမံၤလၢစီၤစကၤရယၤန့ၣ် အမိၢ်တဲဝဲဘၣ်, အမိၢ်န့ၣ်ဘၣ်တဲဆၢဘၣ်ယလီၤနီၤ, နဘၣ်ယံာ်မ့ၢ်စီၤယိၤဟၣ်, ဘၣ်ဆၣ်က့နီၤ အပၢ်န့ၣ်တဲတၢ်တဘၣ်ဘၣ်နီၤ, ကတဲကရှဲပၠးဝဲဒၣ်တၢ်ဒိးသ့ၣ်တဖၣ်န့ၣ် တဲဝဲတဘၣ်ဘၣ်, အဃိန့ၣ် အဝဲဒၣ် ကွဲးလီၤဝဲဒၣ်လၢလံာ်ပူၤနီၤ, ကွဲးဒၣ်စီၤယိၤဟၣ်, ဒီးဖဲန့ၣ်အခါန့ၣ် တဘျီဃီန့ၣ် အဝဲန့ၣ်အပျ့ၤလီၤကစၢ်ဒၣ်ဝဲ, လံာ်စီဆှံတဲဝဲ, ဒီးတဲဒၣ်သ့ဝဲ, ဒီးဖဲန့ၣ်အခါစံးဘျုးက့ၤကစၢ်ယွၤ, စံးဘျုးက့ၤကစၢ်ယွၤလီၤ. ဒီးဖဲန့ၣ်အခါန့ၣ် စီၤစကၤရယၤ တၢ်သးဝံၣ်န့ၣ်ဝံၤထံၣ်ဘၣ်ဝဲ, သးဝံၣ်န့ၣ်ဒၣ် စံးဘျုးက့ၤကစၢ်ယွၤလီၤ. ဒီးပကတဲလၢအဖုၣ်န့ၣ် စီၤယိၤဟၣ်အဂ့ၢ်တစဲးဖိ, ဒီးအဝဲဖဲန့ၣ်အခါန့ၣ် ပှၤတဲစီၤယိၤဟၣ်န့ၣ် မ့ၢ်ပှၤဒ်လဲၣ်တဂၤန့ၣ်, စီၤယိၤဟၣ်န့ၣ် အိၣ်မူယါလီၤနၤယၤ အိၣ်မူယါလီၤ အိၣ်လၢဟံၣ်ပူၤ အိၣ်လၢဂ့ၢ်ပူၤ အိၣ်လၢဖိကိၣ်, အဝဲန့ၣ် ဒိၣ်ထီၣ်န့ၣ် လၢပှၤမုၢ်ကနၢလီၤ, အကူသိန့ၣ်လီၤဆီန့ၣ်ပှၤဂၤတဲဝဲဒၣ်, အကူသိန့ၣ်မၤလၢပှၤလီၤကွၢ်ဆူၣ်, အယိၤတဖိန့ၣ် မၤဝဲဒၣ်လၢပဒ်လဲၣ်, တဒ်သိးဒီးပှၤဂၤပှၤဂၤဘၣ်နီၤ, အဝဲလီၤဆီန့ၣ်ဖိ, အီၣ်တၢ်နာ်က့လီၤဆီန့ၣ်ပှၤဂၤနီၤ, အဝဲအီၣ်တၢ်န့ၣ် အီၣ်တၢ်ဝဲဒၣ် တ့ၢ်ဧိၤတြၤဧိၤ, ကနဲမံၤအကၠီသ့ၣ်တဖၣ်နီၤ, အဃိန့ၣ် ပထံၣ်ဘၣ်တၢ်မူလီၤဆီ, ဒီးပတဲလၢအဖုၣ်န့ၣ် တတုၤလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဒံးဘၣ်န့ၣ် အဝဲန့ၣ် ဟဲဆိလၢအမဲာ်ညါဃုလါ, ပတဲဃုလါနီၤ, ဒီး အဝဲဒၣ်န့ၣ် ဒိၣ်ထီၣ် ဒီးမၤဝဲဒၣ်တၢ်သးခုကစီၣ်ဒီးဒ်တၢ်မၤပထံၣ်ဘၣ်, ဖဲမးသဲအဆၢဒိၣ် 3 ဝဲပထံၣ်ဘၣ်န့ၣ်, အဝဲဒၣ်စးထီၣ်ဒီးဒ်တၢ်မၤလၢစိာ်ဒီးသးခုကစီၣ် စံးတဲလီၤက့ၤဒီးကလုၢ်ကထါနီၤ, လၢတဲဝဲဒၣ်နီၤ, မးသဲအဆၢဒိၣ် 3 အဆၢဖိ 2 န့ၣ်, ဒီးစံးဝဲဒၣ်နီၤ, ပီၢ်ယၢ်လီၤက့ၤသးတက့ၢ်, အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံနီၤ. အဃိန့ၣ် အဝဲဒၣ်မ့ၢ်ဝဲဒၣ်စီၤယိၤဟၣ် အတၢ်ကတိၤတၢ်စံးတဲလီၤ, တဲဒၣ်ပီၢ်ယၢ်လီၤက့ၤသးတက့ၢ်, အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံနီၤ. အဂ့ၢ်ဒ်အံၤနီၤ, ပှၤတဂၤန့ၣ်မ့ၢ်ဝဲဒၣ် ပှၤလၢဝံယၡါယၤကတိၤတၢ်လၢအဂ့ၢ်ဒီးစံးဝဲ, တၢ်ကလုၢ်သီၣ်ထီၣ်လၢပှၤမုၢ်တဖျၢၣ် ကတဲာ်ကတီၤယွၤအကျဲတက့ၢ်နီၤ, မၤလိအကျဲမုၢ်တဖၣ်တက့ၢ်နီၤ. ပထံၣ်ဘၣ် အဝဲဒၣ်စးထီၣ် မၤတၢ်သးခုကစီၣ်, ဒီးမ့ၢ်ပှၤလၢဝံနီၤ, ဝံသ့ၣ်တဖၣ်ကျါ ပထံၣ်ဘၣ်လၢလံာ်စီဆှံအပူၤ ဝံတဂၤတဲဘၣ် ဒ်သိးပှၤပှၤအသိးန့ၣ် ပှၤတဲဘၣ်စၢၤဘၣ်လၢပှၤကဟဲပူၤမ့ၢ်ရှဲဧါ, တက့ၢ်အီၤက့ၤကစၢ်ကဟဲဖျဲၣ်လီၤ. ဒီးအဝဲနာ်က့နီၤ နာ်ဝဲထံၣ်ဝဲနီၤ, ယူပၢ်ယိၤတယါလဲၣ် သ့ဆၢထံၣ်ဝဲ, ပှၤကဟဲဖျဲၣ်လီၤသီတဂၤလီၤ, ပှၤတဂၤအံၤကဟဲသိပှၤကလုာ်လီၤ. အဃိန့ၣ် ပဘၣ်ပီၢ်ယၢ်လီၤက့ၤသးလီၤ, ပဘၣ်တူၢ်လိာ် လၢပတၢ်မူပူၤလီၤ. ဒီးအဝဲန့ၣ် ဖဲတခါန့ၣ် တဲဝဲဒၣ်ပှၤယူဒၤဖိ ဒီးပှၤဂီၤမုၢ်ဂီၤပၤနီၤ ဟဲဆူအအိၣ်, ဒီးဃ့ပျၢ်တၢ်ဒဲးဘး, ဒီးဘၣ်ဖံးစၢ်သးနီၤ ကဲထီၣ်ပှၤခရံာ်ဖိဒီဒူၣ်ဒီထၢနီၤ စံးဘျုးသးက့ၤတၢ်. အဃိန့ၣ် ပထံၣ်ဘၣ်ဖဲန့ၣ်, ဒီးစီၤပီလူးအဂ့ၢ် ပမ့ၢ် စီၤယိၤဟၣ်အဂ့ၢ် ပမ့ၢ်တဲတဆီဘၣ်ဆီနီၤ အဝဲခီဖျိလၢမၤတၢ်သးခုကစီၣ်အဃိန့ၣ် ပှၤဖၤရံၤၡဲ ဒီးပှၤလုၢ်တၢ်ဒိၣ်နီၤ သ့ၣ်တဖၣ် ဖီၣ်န့ၢ်အီၤ ဒီးတုၤလၢကိၣ်ပူၤ ပထံၣ်ဘၣ်တဆီဘၣ်ဆီဒီးအမၤသံအီၤ ဒီးဖဲလၢတနံၤအံၤဘၣ်ဃးလၢစီၤယိၤဟၣ်အိၣ်လၢကိၣ်ပူၤနီၤ မးသဲအဆၢဒိၣ် 11 ဖဲန့ၣ်ဝံထံၣ်ဘၣ်, အဝဲဒၣ်လၢကိၣ်ပူၤနီၤ တၢ်ဖီၣ်အီၤလံ, ဘၣ်တုၤလၢကိၣ်ပူၤ ခီဖျိလၢမၤကစၢ်ယွၤဖံးတၢ်မၤ, ဖီၣ်တရါတၢ်စံးတဲအီၤတၢ် ပှၤကဲထီၣ်ပှၤခရံာ်ဖိဒီဒူၣ်နီၤ, အဃိန့ၣ် အဝဲဒၣ်န့ၣ် တၢ်ဖီၣ်အီၤ အဝဲလၢကိၣ်ပူၤ, ဒီးဖဲန့ၣ်အခါမ့ၢ်ဝဲဒၣ်အပျဲၢ်အဘီၣ်တမံၤအံၤ လံာ်စီဆှံဘၣ်ဖျါန့ၣ်နီၤ မ့ၢ်ဝဲအပျဲၢ်အဘီၣ်ခံဂၤနီၤ, အပျဲၢ်အဘီၣ်ခံဂၤန့ၣ် သံကွၢ်ကစၢ်ယ့ၣ်ၡူးခရံာ် အဃိန့ၣ် ပထံၣ်ဘၣ်တမံၤအံၤလံာ်စီဆှံဒီးပှၤဖျါတဲဝဲဒၣ်နီၤ, မးသဲအဆၢဒိၣ် 11 ဝဲန့ၣ်ပထံၣ်ဘၣ်, ဒီး တဲဝဲဒၣ် အပျဲၢ်အဘီၣ်ခံဂၤလဲၤသံကွၢ်သးနီၤ ပှၤတဂၤအံၤနီၤ ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤတဂၤကီလၢပှၤတဲဝဲအလၢအဂ့ၢ်အကျိၤနီၤ လၢကဟဲအိၣ်ဖျဲၣ်ထီၣ် ကဟဲဂ့ၤထီၣ်က့ၤ ပှၤဟီၣ်ခိၣ်ဖိန့ၣ် မ့ၢ်ပှၤတဂၤအံၤလဲၤသံကွၢ်သးနီၤ လဲၤသံကွၢ်သးမ့ၢ်တမံၤဧါ, မ့တမ့ၢ်အီၤပဘၣ်ခီကွၢ်လၢ်ဒံးပှၤလၢကဟဲလၢခံတဂၤ, ပထံၣ်ဘၣ်လၢလံာ်စီဆှံတမံၤတဲဝဲနီၤ လဲၤသံကွၢ်ဝဲ အပျဲၢ်အဘီၣ်ခံဂၤလဲၤဒီးသံကွၢ်ဝဲ ပကတဲလၢ ပမ့ၢ်တဲပှၤကညီမ့ၢ်မ့ၢ်ဒီး ကလဲၤသံကွၢ်နၤအံၤ သရၣ်ဧၢနီၤ နၤအံၤ တဂၤဃီဘၣ်တဲလၢအဂ့ၢ်အကျိၤ လၢဝံလၢပှဲၤသ့ၣ်တဖၣ်တဲအဂ့ၢ်အကျိၤလၢနကဟဲ ပှၤကဟဲအိၣ်ဖျဲၣ်ထီၣ် မ့ၢ်စၢယၤဒီးကဲအီၤဒ်ကစၢ်န့ၣ်နၤ ကတဲဝဲယဲ မ့တမ့ၢ်အီၤပဘၣ်ဖီၣ်ဒံးပှၤဂၤနၤလဲၣ်နီၤ ကစၢ်ယ့ၣ်ၡူးခရံာ် တမံၤအံၤလံာ်စီဆှံတဲဝဲဒၣ်နီၤ မးသဲအဆၢဒိၣ် 11 အဆၢဖိ 6 န့ၣ်နီၤ ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤနီၤ တၢ်လၢသုနၢ်ပူၤ ဒီးသုထံၣ်ဘၣ်တဖၣ်အံၤ က့ၤစံးဘၣ်တဲဘၣ်စီၤယိၤဟၣ်တက့ၢ်. ပှၤလၢအမဲာ်ဘျီၣ်တဖၣ်ထံၣ်ထီၣ်က့ၤတၢ်, ဒီးပှၤလၢအကိာ်ဟးဂီၤတဖၣ်ဟးထီၣ်က့ၤဝဲ, ဒီးပှၤလၢအဘၣ်တၢ်ဆါဝဲတဖၣ်ကဆှၢထီၣ်က့ၤဝဲ, ဒီးပှၤလၢအနၢ်ဂ့ၤတဖၣ်နၢ်ဟူထီၣ်က့ၤတၢ်, ဒီးပှၤလၢအသံတဖၣ်တၢ်လုၢ်ဂဲၤဆၢထၢၣ်က့ၤအီၤ, ဒီးပှၤလၢအဖီၣ်ယၤတဖၣ်န့ၣ်ဒီး စံၣ်တဲၤတဲလီၤန့ၣ်လီၤ လၢတၢ်သးခုကစီၣ်လီၤ. ပထံၣ်ဘၣ် ဝံယၡါယၤဒီး တနံၤအံၤ ကစၢ်ယ့ၣ်ၡူးခရံာ်တၢ်ကတိၤန့ၣ် ကဲထီၣ်သးလၢလံာ်စီဆှံလီၤ. လံာ်ဝံယၡါယၤတဲဒ်သိးအဂီၢ်န့ၣ် ပှၤလၢအနာ်ခရံာ်ကနၢ်ဟူတၢ်, ပှၤလၢအမဲာ်ထံ, ကထံၣ်တၢ်ဂ့ၤတၢ်, ပှၤလၢအဂၤကတၢၢ်ပှ့ၤကတဲဂ့ၤတၢ်, ပှၤလၢအကွၢ်ဂီၤကဟးထီၣ်က့ၤလီၤ. အဃိလံာ်စီဆှံတမံၤစ့ၢ်ကီးဒီး ကစၢ်ယ့ၣ်ၡူးခရံာ်တဲဒ်သိးလၢ ဝံယၡါယၤ ဝံလၢပျၢၤတဖၣ်တဲဝဲအသိးလီၤ. အဃိန့ၣ် တၢ်သ့ၣ်တဖၣ်မ့ၢ်ဘၣ်သးန့ၣ် ပှၤသ့ၣ်ညါလၢပှၤတဂၤအံၤဟဲက့ၤလံလီၤ. အဃိန့ၣ် တနံၤအံၤ အဃိန့ၣ် စီၤယိၤဟၣ်ဒ် အပျဲၢ်အဘီၣ်သ့ၣ်တဖၣ်ကက့ၤတဲဘၣ်က့ၤဝဲဒၣ်စီၤယိၤဟၣ်လၢ ပှၤတဂၤအံၤဒ်ပမ့ၢ်ပှၤတဂၤအံၤလီၤ အဂၤတအိၣ်ဘၣ်. ဒီးပထံၣ်ဘၣ် လံာ်စီဆှံအတၢ်ပာ်ဖျါတနံၤအံၤ အဃိန့ၣ် တနံၤအံၤလံာ်စီဆှံတၢ်ပာ်ဖျါ ဒ်ပကတဲ လၢဒ်သိးဒံးဘၣ် တနံၤအံၤ တၢ်ထုကဖၣ်ဖိဒ်တဲဘၣ်ဘၣ်လံ ပတၢ်အိၣ်မူ ပကဘၣ်ယၤလဲၣ် ပီၢ်ယၢ်လီၤက့ၤသး ပကဘၣ်ဘှီက့ၤသး အလီၢ်လၢတဖၣ်အဃိလီၤ. ဒ်သိးဖဲမဟါတနွံ ပတဲအသိးန့ၣ် ခရံာ်မ့ၢ်တုၤလၢခရံာ်အိၣ်ဖျဲၣ်လါန့ၣ် ပသူၣ်ဖှံသးညီကွၢ်လဲၣ်လီၤ. ပကဲထီၣ်တဘိယူၢ်ဖိ ပသူၣ်ဖှံသးခု သူၣ်ဖှံသးညီ ပမ့ၢ်လၢပထံလီၢ်ကီၢ်ပူၤဒီးတၢ်လီၢ်ဖဲဒၣ်လဲာ်န့ၣ် ပဟးသူၣ်သးဆှံဘၣ်တၢ်လံပူၤဃီပူၤ တန့ၢ်ဘၣ်တန့ၢ်လီၤ. တနံၤအံၤ ခီဖျိလၢတၢ်ကီတၢ်ခဲအဃိဒီး တဟးသးဝံၣ်ဘၣ်လၢၤဘၣ်. ဒီး ခီလံန့ၣ်မ့ၢ်တၢ်သူၣ်ခုသးခုဖဲလါဒံၣ်စဲဘၢၣ်ဆၢကတီၢ်လီၤ. လါဒံၣ်စဲဘၢၣ်မ့ၢ်တုၤဃီန့ၣ် ပှၤကိးဂၤဒဲး ဒ်သိးပမူအသိး ပဝဲပှၤခရံာ်ဖိမ့ၢ်ဂ့ၤ ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် ကမ့ၢ်တၢ်သးခုဖးဒိၣ်လီၤ. ဒီးပှၤလၢခရံာ်အိၣ်ဖျဲၣ်လါန့ၣ် မ့ၢ်စ့ၢ်ကီးတၢ်ကျိၤတဲတဘိန့ၣ်လီၤ. ပှၤကူၣ်လဲၤမၤကၤသ့ၣ်တဖၣ် အစ့ဟဲန့ၣ်အါဂ့ၤကဲဝဲဒၣ် ခီဖျိလၢ ပယၤလဲၣ် ပှၤလဲၤပှ့ၤ လဲၤက့ၤဖံးမၤဒီးပှၤလဲၤပှ့ၤတၢ်အါယံၤ ဒီးပှၤဟ့ၣ်လိာ်သးတၢ်ဟ့ၣ်ကနၢၤသ့ၣ်လီၤ. အဃိန့ၣ် တၢ်ဒီဒီတဲပဝဲဒၣ်လီၤ. ဒီးလၢပဝဲပှၤခရံာ်ဖိကဒဲကဒဲလီၤ ပဝဲလၢဆီဒၣ် ပဝဲသ့ၣ်တဖၣ်ထံၣ်လိာ်စ့ၢ်ကီးပသးတၢ်ဟ့ၣ်သ့ၣ်တဖၣ် ဒီးကဲထီၣ်တၢ်သးခုဖးဒိၣ် ဒီးခရံာ်အိၣ်ဖျဲၣ်တၢ်ဟ့ၣ် ဒီးလီၤဆီဒၣ်တၢ်လၢပှၤတကြၢးထီၣ်ဝဲဒၣ်ဟံၣ်ဃီသ့ၣ်တဖၣ်ဒီး သုးပာ်ယွၤ ပှၤမၤခုမၤလၤထီၣ်ဝဲ အဃိမ့ၢ်တၢ်ခုတၢ်လၤ ဒီးပကွၢ်အီၤ ပဘၣ်ပသးမုၢ်ဒိၣ်မး ဘၣ်မဲာ်ထံမုၢ်ဒိၣ်မး ဒီးဒ်သိး မၤတနွံပတဲအသိးန့ၣ် ဒ်ပမၤခုမၤလၤဝဲဒၣ်ပဟံၣ်ဖိဃီ ဒီးပကွၢ်န့ၣ် ပသးခုဖျါလါဆံးဆံးဝဲဝဲအသိးန့ၣ်လီၤ. ပသးစ့ၢ်ကီးနီၤ ပကဘၣ်မၤခုမၤလၤစ့ၢ်ကီးလီၤ. ပဘၣ်မၤကဆှဲကဆှီစ့ၢ်ကီးလီၤ. ပဟံၣ်ပဃီ အိၣ်ကဆှဲကဆှီ အိၣ်ခုအိၣ်လၤလံ. ပသးမ့ၢ်တကဆှဲကဆှီဘၣ်န့ၣ် ကစၢ်ခရံာ်ကဟဲအိၣ်ဖျဲၣ်ဒီးလၢပသူၣ်ဝံၣ်သးလဲပူၤကွံာ်န့ၣ် အဲၣ်ဒိးတၢ်ကီဖးဒိၣ်တဖၣ်လီၤ. အဃိန့ၣ် ပတၢ်မူပူၤ အလီၢ်ဝဲဒၣ်လၢပကဘၣ်မၤကဆှီလီၤက့ၤသူၣ်သး ဒီး ပဘၣ်ပီၢ်ယၢ်လီၤက့ၤပသး ဒ်သိးတမံၤလံာ်စီဆှံတဲဘၣ်ပှၤအသိး ပကဘၣ်ပီၢ်ယၢ်လီၤက့ၤပသး ဒီးမူခိၣ်ဘီမုၢ်န့ၣ် မူထီၣ်လံလီၤ. မးသဲအဆၢဒိၣ် 3 အဆၢဖိ 2 တဲဘၣ်ပှၤလီၤ. ဒီးကစၢ်ခရံာ်စ့ၢ်ကီးလီၤ လၢညါတဘျီန့ၣ် ဟဲအိၣ်ဖျဲၣ်ဒၣ်လၢ ဘ့းသလ့ဟ့ၣ် ဒီးဝဲဒၣ်ကျီၢ်စၢ်လီၤ ဟဲအိၣ်ဖျဲၣ်ဒၣ်လၢတၢ်လၤတၢ်ကပီၤအလီၢ် ပဝဲသ့ၣ်တဖၣ်တက့ၢ် ပအိၣ်ဖျဲၣ်လၢဟံၣ်လၢဃီလီၤ. ဒီးပမိၢ်ပၢ်တနီၤဒ်သိးအိၣ်ဖျဲၣ်ဝဲဒၣ်လၢပှၤဟူးဝဲ အဃိန့ၣ် ပကွၢ်က့ၤ ပဖိပလံၤ ပှၤအိၣ်ဖျဲၣ်လၢထံချၢကီၢ်ချၢသ့ၣ်တဖၣ်အိၣ်ဖျဲၣ်တၢ်လီၢ်ဂ့ၤမး ဒီးပှၤအိၣ်ဖျဲၣ်န့ၣ် အမံးနံးအနၣ်ရံၣ်အစဲးခါန့ၣ် ပှၤသ့ၣ်ညါတဘျီဃီဒီး ပှၤမၤနီၣ်တဘျီဃီလီၤ. ဒ်သိးပဝဲလၢညါလၢ ပှၤလီၤတံၢ်လီၤတံၢ်လၢသ့ၣ်ညါမိၢ်ပၢ်တဲပှၤ အိၣ်ဖျဲၣ်နံၣ်ဖဲအံၤ လါဖဲအံၤ တၢ်ဆၢနံၣ်ဖဲအံၤလီၤ. နာ်က့ပက့ၤထိၣ်ကွၢ်က့ၤလၢ ပျၢ်က့ၤန့ၣ် ပှၤကညီတဲ တဲဝဲဒၣ်လၢ 23 သီ 1993 က့ၤကွၢ်က့ၤ မၤထီၣ်န့ၣ်လၢမခံနံၣ်လီၤ. အန့ၣ်ဒၣ်ဝဲဒၣ်အသီ အဃိန့ၣ် အဝဲသ့ၣ်တဖၣ်လၢညါန့ၣ် ပတၢ်ဆၢကတီၢ်လၢ ပသ့ၣ်ညါမိၢ်ပၢ်လၢညါန့ၣ် တၢ်ဆၢကတီၢ်လၢပသ့ၣ်ညါလီၤ. ဒ်လဲၣ်တအိၣ်ဘၣ်, ဖိဒီးတၢ်သီၣ်ပှၤတအိၣ်ဘၣ်. အဃိန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်န့ၣ် လၢညါန့ၣ် ပတဲလီၤလၢကျီၢ်စၢ်လီၤ. တဲဝဲဒၣ်လၢလါဒံၣ်စဲဘၢၣ်လါ ပှၤပာ်ပနီၣ်ဝဲ ဘၣ်ဆၣ်က့တနီၤတဲဝဲတမ့ၢ်ဘၣ်လီၤ. ကမ့ၢ်ဒၣ်လၢလါက့ၤဝီၤန့ၣ် 9 သီတနီၤလီၤ. အဃိန့ၣ် အခိၣ်ချၢနီတမံၤညါ ပှၤပာ်ပနီၣ် 25 သီ ကစၢ်ခရံာ်အိၣ်ဖျဲၣ်ထီၣ်အလါ ဒီးဖျဲၣ်ထီၣ်လၢကျီၢ်စၢ်လီၤ. ဘ့းသလ့ဟ့ၣ်လီၤတံၢ်လံနီၤ. မ့ၢ်အသီလၢ ပှၤတသ့ၣ်ညါလီၤတံၢ်ဘၣ်. နာ်က့အခိၣ်ချၢနီတမံၤ ပှၤပာ်ပနီၣ်ဝဲတလါညါအံၤ ဒီးလၢညါတဘျီန့ၣ် ဟဲအိၣ်ဖျဲၣ်ထီၣ်ဝဲဒၣ်လၢကျီၢ်စၢ်လီၤ. တဘျီညါအံၤန့ၣ် မ့ၢ်ဟဲထီၣ်ခံဘျီတဘျီန့ၣ် ကဟဲညါန့ၣ်လၢ ကဟဲအိၣ်ဖျဲၣ်ထီၣ်ဒ်သိးလၢညါန့ၣ်, အဃိန့ၣ် ကဟဲအိၣ်ဖျဲၣ်ထီၣ်ဒ်သိးလၢညါန့ၣ်ဘၣ်. ဒီးလံာ်စီဆှံတဲအီၤပှၤန့ၣ် ကစၢ်ခရံာ်တဲဝဲဒၣ်လီၤ. တချုးလၢသးကဟဲခံဘျီတဘျီန့ၣ် တၢ်ကမၤအသးအခိၣ်ချၢနီတမံၤညါ, တၢ်ကူၣ်ကူဆဲးဆိလၢတပူၤလၢတပူၤ, ထံကီၢ်ပူၤတၢ်ဒုးတၢ်ယၤ ပှၤတကလုာ်ဒီတကလုာ်န့ၣ် အိၣ်ဒီးတၢ်အံၣ်လိာ်ဆိးက့, အဃိန့ၣ် တၢ်ကမၤအသးအခိၣ်ချၢနီတမံၤညါလီၤ. တၢ်သ့ၣ်တဖၣ်အံၤမ့ၢ်မၤသးဒ်ဘူၣ်ထီၣ်န့ၣ်လီၤ. ပဘၣ်သ့ၣ်ညါလၢကစၢ်ခရံာ်န့ၣ် အဲၣ်ဒိးဘူၣ်ထီၣ်လံ. အဃိန့ၣ် နၤယၤသ့ၣ်တဖၣ် ပတၢ်မူပပာ်ကဲမုၢ်ဆါန့ၣ် တၢ်မၤသးခိၣ်ဖဲဒီတဘ့ၣ်လီၤ. အဃိန့ၣ် မၤသ့ ပတၢ်ဆိကမိၣ်မ့ၢ်တဘၣ်န့ၣ် ကစၢ်ခရံာ် ကဟဲဒၣ်လၢဘူၣ်ထီၣ်လံလီၤ. ဒီးဒ်သိးစီၤယိၤဟၣ်တဲတ့ၢ်ဝဲအသိးန့ၣ် ပဘၣ်ကွၢ်လီၤက့ၤသး မူခိၣ်ဘီမုၢ်ဘူၣ်ထီၣ်လံ. ဒီး